ပှၤဒိကနၣ်တၢ်ဖိခဲလၢာ်သ့ၣ်သု အိၣ်ဆူၣ်သုဝဲကိးနီၢ်ဂၤဒဲး ကစီဒီဝါ အဝဲမ့ၢ်ကညီစ့ၢ်ကီးထါအသးနဲၣ်လံစ့ၢ်ကီးကျီယီၤကျၢၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အပူၤကွံာ်ယရၤလီၤဒုးနၢ်ဟူပာ်စၢၤန့ၣ် ပှၤဒိကနၣ်တၢ်ဖိလၢ ယကပစီၤရၤလီၤဒုးနၢ်ဟူဝဲ ပှၤဒိကနၣ်တၢ်ဖိလၢအဘၣ်ဃးဒီးတၢ်ဒုးသူၣ်ကၠီလီၤလဲက့ၤတၢ်စံးန့ၣ် သူမွဲကျိအထါစံးပာ်အခီပညီသ့ၣ်တဖၣ်န့ၣ်လီၤ. နာ်သက့ဒ်န့ၣ်မ့ၢ်ဂ့ၤ, တချုးလၢ ရၤလီၤဒုးနၢ်ဟူဒ်န့ၣ် သူမွဲကျိအထါစံးပာ် တၢ်ဒုးသူၣ်ကၠီလီၤလဲက့ၤ သူမွဲကျိအထါစံးပာ်အခီပညီဒံးဘၣ်ဒီး ယသးအိၣ်လၢ ရၤလီၤဒုးနၢ်ဟူပှၤဒိကနၣ်တၢ်ဖိ, ရၤလီၤဒုးနၢ်ဟူပှၤဒိကနၣ်တၢ်ဖိလၢအဝဲဒၣ်တၢ်စံးပာ် သၢဖျၢၣ် ဒ်သိးလၢအဖီလာ်အသိးန့ၣ်လီၤ. ဒီးတၢ်လၢတၢ်စံးပာ်သၢဖျၢၣ်အံၤ, တၢ်စံးပာ်သၢဖျၢၣ်အံၤန့ၣ် မ့ၢ်တၢ်လၢအဘၣ်ထွဲဝဲဒၣ်ဒီးပဝဲဒၣ်ပှၤကညီကလုာ် အတၢ်အိၣ်မူ, အတၢ်အိၣ်မူတဆံး, အတၢ်အိၣ်မူအတၢ်ဘၣ်ထွဲလိာ်သး, ဒီးအဃိဒီး တၢ်အခီပညီသ့ၣ်တဖၣ်န့ၣ် ယတတဲအီၤလဲၣ်လဲၣ်ထီထီဒီး ယတဖးအီၤအခီပညီလဲၣ်လဲၣ်ထီထီဘၣ်. မ့ၢ်ဒ်န့ၣ် ဘၣ်ဆၣ်နာ်သက့ဒီး ယကပာ်လီၤန့ၢ်ဝဲဒၣ်ပှၤဒိကနၣ်တၢ်ဖိလၢ အန့ၣ်တၢ်စံးပာ်အဝဲအံၤတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်, ဒီးမ့ၢ်ဒ်သိးဒီး အန့ၣ်ပှၤဒိကနၣ်တၢ်ဖိကကၠီၤကွၢ်, အန့ၣ်ကထိၣ်ကွၢ်ကၠီၤကွၢ်ဒွးကွၢ်က့ၤ ဒီးထုးထီၣ်က့ၤအခီပညီလၢအနီၢ်ကစၢ်ဒၣ်ဝဲအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢတၢ်ဖးထါအခီပညီမ့ၢ်ဂ့ၤ, တၢ်ဖးတၢ်စံးပာ်အခီပညီမ့ၢ်ဂ့ၤသ့ၣ်တဖၣ်န့ၣ် ပာ်လီၤဝဲဒၣ်ဒီး အတၢ်ဟ့ၣ်ကူၣ်ဟ့ၣ်ဖး, အပာ်လီၤဝဲဒၣ်ဒီးအကျဲလၢနကဘၣ်ဖးအီၤဒ်လဲၣ်န့ၣ် တၢ်တၢတမံၤန့ၣ်ထိၣ်ကွၢ်, ခံမံၤတမံၤန့ၣ်ကၠီၤကွၢ်, သၢမံၤတမံၤန့ၣ်ဒွးကွၢ်. တၢ်သၢမံၤန့ၣ် နမ့ၢ်မၤအီၤဒ်န့ၣ်ဒီးတၢ်ခဲလၢာ်န့ၣ် နထုးထီၣ်က့ၤအခီပညီန့ၣ်လီၤ. နနာ်နါစိၤတၢ်တသ့ဘၣ်, တလိၣ်နာ်နါစိၤတၢ်ဘၣ်. နနီၢ်ကစၢ်အတၢ်သ့ၣ်ညါန့ၣ် အန့ၣ်တၢ်ထံတၢ်တီကစၢ်ယွၤန့ၣ် ဟ့ၣ်န့ၢ်သးပှၤကညီကိးနီၢ်ဂၤဒဲးန့ၣ်လီၤ. ဒီးပှၤလၢအနာ်အီၤတၢ်စံးပာ်န့ၣ် အိၣ်ဝဲဒၣ် လီၤဆီဒၣ်တၢ်ပှၤပယီၤဖိန့ၣ် နာ်အီၤတၢ်စံးပာ်လၢအကိးဝဲဒၣ်တဘီ, တၢ်လၢတၢ်စံးပာ်န့ၣ် လၢပယီၤကျိာ်န့ၣ်တဘီ အဝဲသ့ၣ်နာ်အီၤတၢ်စံးပာ်န့ၣ် မိၢ်မိၢ်နီၢ်နီၢ်လီၤ. ယထံၣ်ဝဲဒၣ်ဖဲပယီၤသုးမုၢ်ဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပာ်ထီၣ်ဝဲဒၣ်လၢ YouTube ပူၤန့ၣ် တဘီလဲၤလဲၤ, ဒီးလၢဃုာ်ဒီး ရွှေတိဂုံ သ့ၣ်မတၤန့ၣ် အတဘီန့ၣ်အိၣ်အခါအါမး ကဲန့ၣ်, ဒီးတဘီလၢယကတဲကကဲအံၤန့ၣ် အဘၣ်ထွဲစ့ၢ်ကီးဒီးပယီၤစ့ၢ်ကီးန့ၣ်လီၤ. ပာ်ဒီးပယီၤအတဘီတဖျၢၣ်, ပယီၤတဘီတဖျၢၣ်အံၤန့ၣ် အဘၣ်လီၤတံၢ်တဘၣ်လီၤတံၢ်တသ့ၣ်ညါဘၣ်, ယနီၣ်က့ၤတကုာ်တကျီလီၤဒီး ပှၤလၢအတဲပျဲဂုာ်ယၤန့ၣ် မ့ၢ်ဒၣ်ယဖါတံၢ်ပဒိၣ်တဘ့ၣ်, တဘီတၢတဖျၢၣ်ဒီးတဘီခံဖျၢၣ်တဖျၢၣ်န့ၣ် ယဖါတံၢ်ပဒိၣ်တဘ့ၣ်လီၤ အဝဲတဲယၤ, ဒီးယသံကွၢ်အီၤတၢ်လၢပယီၤန့ၣ် အတဘီတဖျၢၣ်န့ၣ် မတဂၤကွဲးဝဲလဲၣ်န့ၣ် အဝဲတဲအူဖိကၠၢ မ့ၢ်မ့ၢ်တမ့ၢ်တတဲတဘၣ်ဝဲန့ၣ် တထံၣ်လ့တထံၣ်လဲၢ်ဘၣ်, အဝဲတဲဒုးတဲယုာ်ယၤကဲန့ၣ်လီၤ. ဒီးဖဲဖဲအံၤန့ၣ် ပကစးထီၣ်လီၤ တဘီတၢတဖျၢၣ်, ဒ်သိးဒီးပူၤကွံာ်သုနၢ်ဟူဘၣ်စၢၤလၢသူမွဲကျိအထါအပူၤန့ၣ် သံခိၣ်တန့ၢ်ကၠီတဲာ်ကျ့ ယိၤဖိခီၣ်ဆၢအသးလံၤ, ပယီၤလၢမုၢ်နုာ်ဃ့က့ၤ ကီၢ်ကစၢ်ပၢၤဃာ်ဃ့ဃ့ လီၤတၢ်အဝဲအံၤန့ၣ် တချုးလၢတရူးဟဲလီၤတုၤဒံးလၢ သူမွဲကျိအနံၤဒံးဘၣ်န့ၣ် တၢ်အံၤတၢ်စံးပာ်န့ၣ် အိၣ်ဘၣ်စၢၤယံာ်လံလီၤ. တနံၤအံၤအဂီၢ်န့ၣ် တၢ်လၢသံခိၣ်န့ၣ်တရူး, တနံၤအံၤအဂီၢ်န့ၣ် တရူးန့ၣ်ကတန့ၢ်လိာ်သးလၢယိၤကီၢ်ဆၢ, ကကဲထီၣ်တၢ်တဲလီၤဃိလီၤတၢ်တဲမုၢ်တဲအါဒီး အဝဲဒၣ် တၢ်တဲမုၢ်တဲအါဒီးယိၤလီၤ. ဒီးပှၤလၢအဃ့က့ၤတၢ်, ပှၤလၢအဃ့က့ၤတရူးအံၤန့ၣ်ကအိၣ်, ပှၤလၢအပၢၤဃာ်တရူးန့ၣ်ကအိၣ်ဝဲလီၤ. ခံဖျၢၣ်တဖျၢၣ် လၢပယီၤကျိာ်ကီး, နေပေါ်ဆီပေါ်ပြည်တော်အေး, ရှုပ်ထွေးပွေလီ အယမ်းပေတာမြစ် အယမ်းပေတာမြစ်လိုကမ်းက ကရင်တွေနားအမှအေးသည်. နေပေါ်ဆီပေါ်ပြည်တော်အေး, မုၢ်လိၤကျိၣ်လိၤ တၢ်လၢစံန့ၣ် အကဲထီၣ်ဖါစံလၢပှၤကညီကျိာ်ကျိၣ်လိၤ, မုၢ်အလိၤ ကျိၣ်အလိၤ ထံကီၢ်လၢအမိၢ်ပၢၢ် အမိၢ်အခုၣ်အတယုၢ်, မုၢ်တနံၤတၢ်ကမရူၢ်ဘံဘူဝဲဒၣ် ပၢၢ်တုၤလၢအလီၤဂာ်ဝဲပ့ၤတၢ်အဂံၢ်လၢအဆီၣ်ကူၣ်ဆီၣ်ကဲးလိာ်သး ဆၢကတီၢ်ဝဲန့ၣ်မ့ၢ်ဟဲတုၤန့ၣ် တၢ်မ့ၢ်ဟ့ၣ်က့ၤ တၢ်စိတၢ်ကမီၤလၢ ပှၤကညီမးန့ၣ် ပှၤကညီဒီး တၢ်ကခုၣ်လီၤက့ၤဝဲလီၤ. ကဲ ဂ့ၤလံ. တၢ်လၢနါန့ၣ်မ့ၢ်ဝဲဒၣ် အန့ၣ်ကၠီလိာ်ကၠီပၤတၢ်အိၣ်တၢ်ဆိးအလီၢ်, ပဟံးက့ၤဝဲဒၣ်အခီပညီန့ၣ်မ့ၢ်တၢ်စိတၢ်ကမီၤ, ဒီးမ့ၢ်တပှၢ်တလီၤတၢ်စိတၢ်ကမီၤ, ဒီးဖဲဖဲအံၤန့ၣ် ယတချုးထၢသးဘၣ်, တၢ်ကဲထီၣ်သးလၢပယီၤဟံးဆူၣ်န့ၢ်တၢ်စိတၢ်ကမီၤဝံၤ ယကွၢ် YouTube တဆီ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  သတူၢ်ကလာ်ယထံၣ်ဝဲဒၣ်လၢအဝဲဒၣ် လါမးအသီ 10 န့ၣ် အပာ်ထီၣ်ဝဲဒၣ်လၢ အန့ၣ် အဝဲန့ၣ် ပယီၤပာ်ထီၣ်ဝဲဒၣ်လၢ YouTube ပူၤလၢတၢ်ကစီၣ်သ့ၣ်တဖၣ်န့ၣ်လၢ အဝဲပှၤဟဲဃိဝဲဒၣ် မါဝ့ ပယီၤ ပၢၤကီၢ်ဟဲဃိဝဲဒၣ်မါဝ့ခဲသးအဟံၣ်လၢမၠၣ်ဝတံၤန့ၣ် တၢ်တခါဒီး လၢယဆဲးကွၢ်က့ၤဝဲတၢ်ကစီၣ်လီၢ်ခံအီၤ မါဝ့ခဲသးန့ၣ် ပာ်ထီၣ်ဝဲဒၣ်လၢ အန့ၣ် ဒုသမတ ပာ်ထီၣ်ဝဲဒၣ်လၢပယီၤပာ်ထီၣ်ဝဲလၢဒုသမတ အိၣ် ယဆိကမိၣ်ပယီၤအံၤမၤကဒီးလံ, ထိၣ်ကွ့ဒီးပှၤကညီချုးတဖျၢၣ်ကဒီးလံ, မ့ၢ်ပှၤကအီၣ်ဒီးပှၤကညီဒ်လဲၣ်ဒ်လဲၣ်, ယဟးဃုကွၢ်ကွၢ်ကွၢ် ယဟးဃ ဃုက့ၤတၢ်တၢ်အံၤန့ၣ် အကဲထီၣ်သးဒ်လဲၣ်ဃီလဲၣ် ယကွၢ်ဝဲဒၣ်လီၢ်ခံမဲာ်ညါလၢလီၢ်ခံကတၢၢ် အဝဲဒၣ်ယကွၢ်ကဒါက့ၤဝဲလၢတၢ်စံးပာ်အပူၤန့ၣ် လၢတဘီအပူၤန့ၣ် အီၣ်အိၣ်ဘၣ်စၢၤ ကဲန့ၣ်ဒ်နၤအါမးအံၤ ပယီၤန့ၣ်နၤအိၣ်တၢ်စံးပာ်ဂ့ၤမးဝဲဒၣ် အဝဲချုးဝဲတထံၣ်ဃီလီၤ. တၢ်အဝဲအံၤနတညီလၢၤဘၣ်တထံၣ်ဃီ နပာ်ထီၣ်ဝဲဒၣ် ကီၢ်ခိၣ်လၢပှၤကညီန့ၣ် ပြဲးကဲန့ၣ်ဒ်နၤအါမးအံၤ အတၢ်အခီပညီအိၣ်ကန့ၣ် တဘီအဃိန့ၣ်လီၤ. နထံၣ်ဧါ ပယီၤချုးတဖျၢၣ်လံ ကဒီးသၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် အဝဲအံၤန့ၣ်မ့ၢ်ဝဲဒၣ် ယမိၢ်တဲယၤလီၤ ဘၣ်ဃးဒီးတၢ်စံးပာ်တခါအံၤန့ၣ် ကီၤလၤဝါမ့ၢ်က့ၤခဲကီးန့ၣ် ကီၤလၤဝါမ့ၢ်က့ၤန့ၣ် ကက့ၤစိာ်ပှၤကညီတကဘီ ဒီးပယီၤမ့ၢ်က့ၤန့ၣ် ကက့ၤစိာ်ပှၤကညီနွံကဘီ ယကးကွၢ်လၢပှိၢ်နာ်က့ တၢ်န့ၣ်ဘူးဒီးပှိၢ်သဝီဒီး ယကးကွၢ်လၢပှိၢ်နာ်က့ ပှိၢ်သူၣ်က့သးပှၢ်ကၠိန့ၣ် နၢ်ဟူဝဲက့ၤနၤ မ့ၢ်တဲဝဲ တၢ်စံးပာ်အိၣ် နန့ၣ် ကီၤလၤဝါမ့ၢ်က့ၤန့ၣ် ကက့ၤစိာ်ပှၤကညီတကဘီ ပယီၤမ့ၢ်က့ၤန့ၣ် ကက့ၤစိာ်ပှၤကညီနွံကဘီ ဒီးဖဲဖဲအံၤန့ၣ် တၢ်အခီပညီန့ၣ်ဒ်လဲၣ်န့ၣ် ပကတဲလၢအဖုၣ်လီၤ. တၢ်အခီပညီန့ၣ် ဖဲကီၤလၤဝါဟဲပၢကီၢ်ပယီၤအခါန့ၣ် တချုးလၢအက့ၤဘၣ်န့ၣ် တၢ်ဒုးကဲထီၣ်ဒီး ကပူၤကပၤသ့ၣ်နၤန့ၣ် ပှၤကညီသံပိာ်ကီၤလၤဝါခံတစှၤဘၣ် လၢအကဘီမးတကးနီတစှၤဘၣ်. တၢ်အခီပညီစ့ၢ်ကီးန့ၣ် ပယီၤမ့ၢ်က့ၤဒီး ကက့ၤစိာ်ပှၤကညီနွံကဘီတဲဝဲ. အဃိဒီးပယီၤအခဲကဲအံၤန့ၣ် တခီလၢ အဝဲဒၣ် ပဝဲဒၣ်ပှၤကညီတၢ်ဒုးစးထီၣ်န့ၣ်လၢ 1949 နံၣ်န့ၣ် အခဲ 72 တုၤလီၤလၢ 73 နံၣ်လံ. ယၤန့ၣ်ယအိၣ်ဖျဲၣ်ဖဲဖဲန့ၣ်လီၤ. လါအ့ဖြ့ၣ် သီသီ အခဲန့ၣ်လါအ့ဖြ့ၣ်အပူၤ အန့ၣ် 72 နံၣ်န့ၣ်လီၤ 73 နံၣ်လံ. ဒီးဖဲဖဲပယီၤမ့ၢ်က့ၤန့ၣ် ပယီၤကက့ၤစိာ်ပှၤကညီနွံကဘီအဃိန့ၣ်ဒီး ပကတဲတၢ်အခီပညီလၢဖုၣ်လီၤ. ပှၤကညီမိၢ်ဖိခဲလၢာ်သ့ၣ်သုဧၢ, ပာ်သူၣ်ပာ်သး, မ့ၢ်သ့မ့ၢ်ဘၣ်န့ၣ် အပိာ်မုၣ်ဂ့ၤမ့ၢ်ဂ့ၤ အပိာ်ခွါမ့ၢ်ဂ့ၤ ဖီၣ်ကျိဂၤခိၣ်ဂၤခိၣ်, ထဲအီၣ်တၢ်ဂ့ၤ အိၣ်လၢဟံၣ်ပူၤဂ့ၤ ဖီအီၣ်မ့ၤဂ့ၤ ကျိဂၤခိၣ်ဂၤခိၣ် ဖီၣ်လီၤ. နၤတထံၣ်ယၤတထံၣ်, ပဖီၣ်ကျိတၢ်ပသံတမ့ၢ်ဘၣ်. ယကဲတၢ်ပၢၢ်ဆၢ ယမၤတၢ်ပၢၢ်ဆၢ ယ 25 နံၣ် ယဒုးဘၣ်တၢ်လၢယပိာ်ဘၣ်ခံကၢ်သိးဒီး ဗိုလ်မှူးကျော်နံၣ် အကဲသုးကျိၤန့ၣ် ပပိာ်အခံ အဝဲကဘီယူၤဟဲခး ပသးဝံၣ်တၢ်ရဲၣ်ရဲၣ် ဘၣ်တၢ်နီတမံၤမံၤဘၣ်. မ့မ့ၢ်လၢယတကိးလၢအတကဲပယီၤ အတကဲအတဖီၣ်ကျိဘၣ် အတကဲသုးဘၣ်တကၠိန့ၣ် သံတပူၤလံ, ယအိၣ်ဒံး. အဃိန့ၣ်ဒီး အဝဲန့ၣ်ပာ်သူၣ်ပာ်သးလီၤ. ပယီၤန့ၣ် အဝဲတမၤနၢၤလၢၤတၢ်ဘၣ်ဒ်န့ၣ် ပယီၤဟံးတၢ်စိတၢ်ကမီၤတဘျီညါအံၤ တၢ်ဟီၣ်ခိၣ်ဒီဘ့ၣ်တပာ်လီၤလၢပဒိၣ်လၢၤဒီး တပာ်ဂၢၢ်ပာ်ကျၢၤလီၤလၢပဒိၣ်လၢၤဘၣ်တဘျီန့ၣ် အဝဲမၤက့ၤတၢ်တဘၣ်လီၤနီတမံၤဘၣ်. တလဲၤလဲၤကသံလီၤ တလဲၤလဲၤကသံလီၤအဃိန့ၣ် အဝဲဒ့ၣ်တသံဒ့ၣ်တဲာ် ဒ့ၣ်တသံဒ့ၣ်တဲာ်သး ညၣ်တသံညၣ်တဲာ် ညၣ်ကသံညၣ်တတဲာ်အမဲာ်န့ၣ် ကမၤဝဲလီၤ. ဒီးမ့ၢ်လီၤတုၤလၢမၤဝဲလံန့ၣ် ပယီၤန့ၣ်မ့ၢ်အိၣ်လၢ အန့ၣ်သူမွဲကျိန့ၣ် မ့ၢ်က့ၤလီၤလံန့ၣ် ဝဲကတရူးတၢ်တကၠိၢ်န့ၣ်န့ၣ် ဖဲအချုးန့ၣ်ကဒုးလီၤ. အဃိဒီးစုလိၤကျိမ့ၢ်အိၣ်န့ၣ်ဂ့ၤ အဝဲ စုလိၤန့ၣ် ကျိမ့ၢ်အိၣ်န့ၣ်ဂ့ၤ အဝဲ ကျိမ့ၢ်တအိၣ်ဘၣ်ဒီးဘၣ်သံကလီလီၤ. အဃိန့ၣ်မၤတဘၣ်ဘၣ် စံၣ်မ့ၢ်ပူၤဒီးစံၣ်ဆိဘၣ်ကလီၤ ကတဲာ်ကတီၤပာ်စၢၤသး အန့ၣ်တၢ်ပူၤတၢ်တ့ဒီး မံၤခိၣ်ပှၢ်ကျါသ့ၣ်တဖၣ်န့ၣ် အလီၢ်မ့ၢ်အိၣ်လၢပျဲၢ်ပျဲၢ်မဒုမတၤ ကၢ်ကၢ်သိးဒီး တဲာ်လုၢ်တဲာ်အစိၤလၢပဝဲဒၣ်လၢပအိၣ်လၢပံၤတခါ ဘၣ်တီပာ်စၢၤဟု အန့ၣ်ဟုဘ့ၣ်အခၣ်သး အန့ၣ်ဘၣ်ပာ်ပာ်စၢၤဘုလၢပှၢ်ကျါသ့ၣ်တဖၣ်န့ၣ် ခူၣ်လီၤလၢတၢ်ပူၤသ့ၣ်တဖၣ်န့ၣ် ဘၣ်မၤတဘၢန့ၣ် အဃိဒီး မ့ၢ်တၢ်စံးပာ်တခါအံၤန့ၣ် ယကွၢ်လီၤဝဲဒၣ်န့ၣ် ယနီၣ်ထီၣ်က့ၤဝဲတၢ်စံးပာ်တခါအံၤန့ၣ် ဒုးနၢ်ဟူလီၤဝဲဒၣ် ဒုးနၢ်ဟူလီၤဝဲဒၣ် ပဝဲဒၣ်ပှၤကညီဖိသ့ၣ်တဖၣ် အိၣ်လၢခိခိၣ်ဂ့ၤ ဒူသဝီဂ့ၤ လၢဝ့ၢ်ခိၣ်ပျီပူၤဂ့ၤ ပာ်သူၣ်ပာ်သးလီၤ တၢ်တထံၣ်ညါအံၤ ပယီၤန့ၣ် အဝဲ ကသံတလဲလဲဒုးကမၤဝဲဒ်န့ၣ်လီၤ တံၢ်လံကလဲ အန့ၣ် မူလၢ်ဝဲဒၣ်လၢအတၢ်နၢၤဒံးတၢ်ဒ်န့ၣ် အခဲန့ၣ် သံ 700 ဘျဲၣ်လံလၢဝ့ၢ်ပူၤလၢတၢ်ကပိာ်ကပၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အဃိဒီး ပာ်လီၤဒုးနၢ်ဟူလိာ်သးလၢ အဝဲဒၣ် အလီၢ်အိၣ်လၢပာ်လီၤဒုးနၢ်ဟူသးလၢတၢ်စံးပာ် တၢ်စံးပာ်တၢ်ကမၤအသးစံး မုၢ်တနံၤတၢ်ကမၤအသးန့ၣ် န့ၣ် အဃိဒီးလၢတၢ်မၤအသးဝံၤလီၢ်ခံလံန့ၣ်ဒီး ခါလၢကဟဲန့ၣ်တၢ်မၤအသး သ့ဒံးဝဲလီၤ. ဘၣ်မနုၤဃိလဲၣ်န့ၣ် လၢခရံာ်ဖိလံာ်စီဆှံပူၤန့ၣ် ကွဲးပာ်စၢၤဝဲ လၢအပူၤကွံာ်တၢ်မၤ အခဲအံၤတၢ်မၤတ့ၢ်အသးန့ၣ် လၢအပူၤကွံာ်မၤတ့ၢ်လံအသးအဃိန့ၣ်လီၤ. ဒီးတၢ်လၢတၢ်မၤတ့ၢ်အသးခဲကဲအံၤန့ၣ် ခါလၢကဟဲကမၤကဒီးအသးလီၤန့ၣ် အဝဲ လၢခရံာ်ဖိလံာ်စီဆှံအပူၤန့ၣ် တၢ်ကွဲးပာ်စၢၤဝဲန့ၣ် မ့မ့ၢ်ကဲသိးဒီးဖဲလီၤတုၤလၢကီၢ်အီစထြ့လယါအပူၤန့ၣ် ကလံၤမုၢ်လီၤလၢအပူၤကွံာ်အနံၣ် 100 ခဲကဲလီၤကဒါ ဒီးလၢအနံၣ် 70 န့ၣ် လၢကလံၤမုၢ်လီၤဒ်ဂီၢ် လၢအနံၣ် 70 န့ၣ် လီၤတဘျီတဲဝဲ လၢတၢ်ကလံၤမုၢ်တလီၤနီတဘျီဘျီဘၣ်လီၤန့ၣ် တလီၤဝဲဒၣ် အဝဲဒၣ် အတၢ်အိၣ်ကယၤန့ၣ် လၢတၢ်မၤအသးလီၤန့ၣ် တၢ်မၤအသးသ့. အဃိဒီးအဝဲအံၤန့ၣ်မ့ၢ်ဝဲ တၢ်စံးပာ်တခါလၢပဒုးနၢ်ဟူလိာ်သး တဲကဒီး လၢလီၢ်ခံကတၢၢ်န့ၣ် တဲကဒီးဝဲ ဒုးနၢ်ဟူက့ၤကဒီးတၢ်စံးပာ်နီၤ သံခိၣ်တန့ၢ်ကၠီၣ်တဲာ်ကျ့ ယိၤဖိခီၣ်ဆၢသးလံၤ ပယီၤလၢမုၢ်နုာ်ဃ့က့ၤ ကီၢ်ကစၢ်ပၢၤဃာ်ဃ့ဃ့, နေပေါ်ဆီပေါ်ပြည်တော်အေး ရှုပ်ထွေးပွေလီ အရမ်းပေဒါမြစ်လိုကမ်းကာ ကရင်တွေနားအမှအေးသည် သၢ, ကလီၤဝါမ့ၢ်က့ၤန့ၣ် ကက့ၤကၠီၤပှၤကညီတကဘီ, ပယီၤမ့ၢ်က့ၤန့ၣ် ကက့ၤကၠီၤပှၤကညီနွံကဘီ, ပယီၤမ့ၢ်သံဟဲဂီၤန့ၣ် ပှၤကညီကသံဃုာ်ဒီးအီၤနွံကဘီ, အဃိဒီး ပာ်သူၣ်ပာ်သးလီၤ လီၤဒုးလီၤပျံၤကၠီဒီး တမ့ၢ်လၢတဲပျံၤလိာ်သးဘၣ်, တၢ်စံးပာ်အိၣ်ဒီးဒုးနၢ်ဟူလိာ်သးလီၤ. လၢတၢ်န့ၣ်အဃိန့ၣ်ဒီး လၢဆူတၢ်ဘိးဘၣ်သ့ၣ်ညါ ခါလၢကဟဲ ပကပစိာ်ရၤလီၤ ဒုးနၢ်ဟူက့ၤပှၤဒိကနၣ်တၢ်ဖိလၢ သူမှဲ တၢ်ဒိးသူကၠီလီၤလဲက့ၤ သူမှဲကျိအထါစံးပာ်န့ၣ်လီၤ. ဒီးယအိၣ်ဒီးယတံၤသကိးလၢအသံကွၢ်ပာ်စၢၤဝဲဒၣ်တၢ်သံကွၢ်လၢ အဝဲဒၣ်သူမှဲကျိအထါစံးပာ်အခီတၢ်ခီပညီလၢအဝဲသ့ၣ်အဲၣ်ဒိးသ့ၣ်ညါဝဲသ့ၣ်တဖၣ်န့ၣ် ယတံၤသကိးလၢအန့ၣ် ဖုကံၢ်မဲ ဖုဒူယီၣ် ဒီးဖုလၢထံထၣ်စွ့ ယဖုအိၣ်သၢဂၤသံကွၢ်တၢ် အဃိန့ၣ်ဒီး ပကဒုးနၢ်ဟူဒီးပကစံးဆၢလီၤက့ၤသးလၢခါလၢကဟဲ ဒ်အလီၢ်အိၣ်ဝဲအသိးန့ၣ်လီၤ. မၤသးဒ်န့ၣ်ဒီး ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်အမုာ်ကိးနီၢ်ဂၤဒဲးန့ၣ်တက့ၢ်.